နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ KNU လီၢ်ခၢၣ်သး အတၢ်ကစီၣ်တခါကဒီး တၢ်တခီညါအံၤမၤသး KNU အဝဲဒၣ် ဖီၣ်လီၤတၢ်ကစီၣ်အါထီၣ်တစဲးဖိနၤ, အဃိသတးဒီးန့ၣ်ဒီး ယကဟံးန့ၢ်ကဒီးဝဲဒၣ်တၢ်လၢအဝဲဖီၣ်လီၤဝဲဒၣ် တခါကဒီးန့ၣ်လီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးလီၤဝဲဒၣ် သုးမီၤစိရိၤခးလီၤကျိဖးဒိၣ်ဆူ ဒူသထူၣ်ကီၢ်ရ့ၣ်အပူၤအဃိ ဒူသဝီဖိလၢတၢ်ကမၣ်တအိၣ်ဘၣ်ဒိဝဲခံဂၤ, ဒီး rubber ထူၣ်ဟးဂီၤဝဲ 100 ထူၣ်ဃၣ်ဃၣ်, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ အဝဲန့ၣ်ဒီးမ့ၢ်ဝဲဒၣ်ဒုၣ်ဒါပယီၤ အတၢ်သူၣ်ဆံးအဲၣ်တၢ်သးဆံးအဲၣ် တၢ်သူၣ်တလိၤတၢ်သးတဘျၢ လၢပဝဲဒၣ်ကမျၢၢ်ပှၤကညီဖိသ့ၣ်တဖၣ်အဖီခိၣ်န့ၣ်လီၤ. ဟဲဟူးဂဲၤဝဲဒၣ်လၢပသုးက့ကိးဘ့ၣ်ဒဲးအပူၤလီၤ. အဃိသတးဒီးအဝဲအံၤန့ၣ်ဒီးလၢဒူသထူၣ်ကီၢ်ရ့ၣ်တကပၤ, မ့မ့ၢ်လၢတၢ်ကစီၣ်မုၢ်နံၤမုၢ်သီခီန့ၣ်ဒီး လါအ့ဖြ့ 30 သီ 2025 KNU လီၢ်ခၢၣ်သးန့ၣ်လီၤ. ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. တၢ်ကစီၣ်ခိၣ်တီဖီလာ်တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်အပူၤ သုးမီၤစိရိၤ တၢ်ခးပနီၣ်လိၤလိၤဆူ ထံဖိကီၢ်ဖိကမျၢၢ်အဖီခိၣ် ခးလီၤဝဲကျိဖးဒိၣ်ဆူ ဒူသဝီပူၤအဃိ ကမျၢၢ်ဖိလၢတၢ်ကမၣ်တအိၣ်ခံဂၤဘၣ်ဒိ, ဒီး rubber ထူၣ် 100 ထူၣ်ဃၣ်ဃၣ် ဘၣ်ဒိဟးဂီၤကွံာ်ဝဲန့ၣ်လီၤ. အတၢ်ဟးခးလီၤနါကံၣ်နါကိၤတၢ်တဘျီညါအံၤန့ၣ်ဒီး ဘၣ်ဒိဝဲဒၣ်ပှၤကညီဖိန့ၣ်ခံဂၤ, လၢပှၤကညီဖိခံဂၤအကျါဒီး ဘၣ်ဒိကဒီးဝဲဒၣ် rubber ထူၣ်အထူၣ် 100 ဃၣ်ဃၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်ပှၤ rubber ထူၣ်ကစၢ် အတၢ်ထူးတၢ်တီၤတခါ, န rubber ထူၣ်ဟးဂီၤဘျီဒီး နဖံးအီၣ်မၤအီၣ်သ့လၢအပှၤတဂၤ နဘၣ်ကျီတူာ်ဟးဂီၤကွံာ်လီၤ. ကဲထီၣ်က့ၤဝဲဒၣ် သ့ၣ်မုၣ် ကဲထီၣ်က့ၤဝဲဒၣ်သွဲၣ်လးသ့ၣ်တဖၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးကဒီးဝဲတဲဝဲဒၣ် သထူၣ်ကီၢ်ဆၣ်တၢ်ပၢဟီၣ်ကဝီၤအပူၤ ဖဲ 2025 နံၣ် လါအ့ဖြ့ 24 သီ မုၢ်ထူၣ် 12 နၣ်ရံၣ် 1 ပနံး ဒီး 18 နၣ်ရံၣ် အဆၢကတီၢ် သုးမီၤစိရိၤ မျိာ်သုးနီၣ်ဂံၢ် 3 1 ဝး ခးလီၤကျိဖးဒိၣ်ဖဲ ခယွဲကရူၢ် ဒီးပိာ်ကံ သဝီအပူၤခွံဖျၢၣ် လီၤတဲာ်ဘၣ်ဖဲ တလၢၤဒူၣ်အိၣ်တၢ်အလီၢ် တၢ ကိၣ်ဆံၣ်ကံ 35 နံၣ် ဒီးဒီးမိ 47 နံၣ် ခံဂၤဘၣ်ဒိဝဲဒၣ်န့ၣ်လီၤ. ကျိဖးဒိၣ်န့ၣ်ဒီး လဲၤလီၤတဲာ်ဝဲဒၣ်ကိးဝဲဒၣ်တလၢၤဒူၣ်အတၢ်လီၢ် ဘၣ်ဒိဝဲဒၣ်ပှၤခံဂၤ 34 နံၣ်တဂၤ ဒီး 47 နံၣ်တဂၤန့ၣ်လီၤ. အခီပညီန့ၣ်ဒီး ဘၣ်ဒိဝဲဒၣ်မုၣ်တဂၤ ဒီးခွါတဂၤနီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ 2025 နံၣ် အမုၢ်ကီၢ်တၢ်ကဲထီၣ်သးန့ၣ်ဒီး လၢလါထီၣ် 24 သီ, 24 သီ, တဘျီဘျီန့ၣ်ဒီး ပဘၣ်နၢ်ပၢၢ်တၢ်အိၣ်သးခီဖျိလၢတၢ်ကစီၣ်န့ၣ်ဒုး အဝဲဒၣ်တချုးဆၢချုးကတီၢ်တထံၣ်ဃီဘၣ်, ဘၣ်မနုၤအဃိသတးလဲၣ် ဘၣ်ဘျီဘျီန့ၣ်ဒီး လိၣ်တၢ်မၤနီၣ်မၤဃါလီၤတံၢ်လီၤဆဲးဝံၤမး လၢ KNU တကပၤ အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ 2025 နံၣ် လါအ့ဖြ့ 27 သီ မုၢ်ဟါလီၤ 22 နၣ်ရံၣ် အဆၢကတီၢ် တၢ်တခါဒုးမုၢ်နၤခီလံဧါ တနၤ တၢ်နၣ်ရံၣ် 10 လံဒီး 22 နၣ်ရံၣ်န့ၣ် အဆၢကတီၢ် သုးမီၤစိရိၤကလံၤသုး ဟဲတ့ၢ်လီၤမ့ၣ်ပိၢ်ဖဲ ပျ့ကဒိကိ ကရူၢ် ဝံၤဘျီန့ၣ် ရွှ့ၣ်ခဲယိ သဝီ လီၤတဲာ်ဘၣ်ဒိဟးဂီၤကွံာ်ဝဲ အူဝ့ထိ အ rubber 100 ထူၣ်ဃၣ်ဃၣ်န့ၣ်လီၤ. အဝဲအံၤန့ၣ်လၢတၢ်လီၢ်အဂၤတတီၤနီၤ ကိးဝဲဒၣ်ပျ့ကဒိကိအကရူၢ် ဝံၤဘျီန့ၣ် ရွှ့ၣ်ခဲယိ သဝီ လဲၤလီၤတဲာ်ဘၣ်ဝဲဒၣ်ပှၤတဂၤအမံၤလၢအူဝ့ထိ အ rubber ထူၣ်န့ၣ် ဟးဂီၤဝဲဒၣ်အထူၣ် 100 ဃၣ်ဃၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ တၢ်လၢ rubber ထူၣ်တၢ်သူၣ်ထီၣ်သ့ၣ်တဖၣ်န့ၣ်ဒီး မ့ၢ်ဝဲဒၣ် ပှၤဒူပှၤသဝီသ့ၣ်တဖၣ်အတၢ်ထူးတၢ်တီၤလီၤ. အဃိန့ၣ်ဒီး ဘၣ်ဟးဂီၤဘၣ်ဟးဂီၤကန့ၣ်ဘျီန့ၣ်ဒီး တၢ်မၤဘၣ်လၢၤဧါ ဒီးတၢ်ဟးဂီၤလံ. အဃိသတးဒီးန့ၣ်ဒီး ဘၣ်သူၣ်လီၤဘၣ်ဖျးလီၤကဒီးလၢအသီကဒီးလီၤ တၢ်အံၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ သုးမီၤစိရိၤတၢ်ခး ပနီၣ်လိၤလိၤဆူထံဖိကီၢ်ဖိကမျၢၢ်တဖၣ် ဒီးခးလီၤကျိဖးဒိၣ် ဟဲတ့ၢ်လီၤမ့ၣ်ပိၢ်ခီဖျိ drone ဒီးကဘီယူၤတဖၣ်အဃိ ဒူသထူၣ်ကီၢ်ရ့ၣ်အပူၤ ထံဖိကီၢ်ဖိကမျၢၢ်တဖၣ် တၢ်ဘၣ်ယိၣ်ဘၣ်ဘှီ ဒီးတၢ်ပျံၤတၢ်ဖုးအိၣ်ထီၣ်ဝဲလၢ တၢ်အိၣ်မူအိၣ်ဂဲၤအဂီၢ်, တၢ်လုၢ်အီၣ်သးသမူအဂီၢ်, ဒီးတၢ်လဲၤတၢ်က့ၤ ဝံသးစူၤ, ဒီးတၢ်လဲၤထီၣ်က့ၤလီၤ တၢ်ခွဲးတၢ်ယာ်တၢ်ဘံၣ်တၢ်ဘၢအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီးမ့ၢ်လီၤ. ခီဖျိနလဲၤစုၣ်လီၤ နလဲၤတၢၤလီၤကျိဖးဒိၣ်တဘၢဘၢန့ၣ်ညါဒုးတၢ် ပှၤဟးထီၣ်ပှၤစံၣ်လီၤဝဲဒၣ်တဘူၣ်ဘၣ်စ့ဃ့, ကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤသဝီဖိသ့ၣ်တဖၣ်လၢကစံၣ်ထီၣ်ကစံၣ်လီၤဝဲဒၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ဒုၣ်ဒါပယီၤ အတၢ်ဟူးတၢ်ဂဲၤကဒီးဝဲဒၣ်လၢပ တၢ်ပၢဟီၣ်ကဝီၤသ့ၣ်တဖၣ်အပူၤ, ကဲထီၣ်တၢ်တံာ်တာ် ကဲထီၣ်တၢ်ပျံၤတၢ်ဖုး, ကဲထီၣ်တၢ်သံတၢ်ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤလၢတၢ်တူၢ်တၢ်ဘိဘၣ်ဘျီလၢဆၣ်ဖိကီၢ်ဖိသ့ၣ်တဖၣ် ဘၣ်သံအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် KNU လီၢ်ခၢၣ်သးအတၢ်ကစီၣ်တခါကဒီး ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.